ဆံးအပှ့ၤဘျဲၣ်, ဘူးကီးဧၢ, သုးမုၢ်လီၤဒုး, တအိၣ်ဆူၣ်အါအါလၢၤဘၣ်, နာ်က့တူၢ်ဒံးကီးတၢ်, အဖိလံၤခိၣ်ပှဲၤပှဲၤလီၤ, ယဖုကဝၢ် ဖုကဝၢ်, ပထါသူဒ့သူအိၣ်လၢကီၢ်ချၢသုသ့ၣ်ညါကီး, ပှၤဂၤအံၤတဂၤဂၤ အယဲၢ်ကအိၣ်လံ ပှၤကျါအံၤ 20 ဘျဲၣ်လံ, 20 ဘျဲၣ်လံ, အဖိလံၤအိၣ်ဒီဂီၤ, ဒီဂ့ၤ, အဖိလံၤအိၣ်ဒီးနီၢ်ပှၢ်တဂၤ, နီၢ်ပှၢ်တမံၤကီးဘၣ်, ဖုသးလီၤဖးတကိးနီၢ်ပှၢ်ခဲဝဲမံၤလီၤသးလီၤ, တၢ်တၢ်မံၤလၢအိၣ်ယံၤအီၤနီၤ, အိၣ်မ့ၢ်ဘူးလီၤဒုး ဟဲက့ၤတုၤလဲၣ်, တၢ်တၢ်ဖုကဝၢ်တၢ်တနီၢ်ကီးဒီးတၢ်, ဖုကဝၢ်တၢ် အတနီၢ်ကီးလီၤဒီး, အမုၢ်မၤတကဲကီးလီၤဒီး တၢ်ဟးကၢ်က့ၤလၢသံလီၤဒီး တၢ်နဂၤတၢ်သးတဟီၣ်တအိၣ်လၢၤဒီး, ဖုကဝၢ်စ့ၢ်ကွၢ်စ့ၢ်ဝဲၤဂၤ စ့ၢ်ဝဲၤဂၤတမံၤတပၤနၤ, ဟဲဖဲဒိၣ်ထီၣ်ဒိၣ်ထီၣ်အီၤလီၤ တၢ်ခါညါမူဃိမူဃိ, ဘျီမုၢ်မၤတကဲကီးလီၤဒီး ကၢ်က့ၤ ကၢ်က့ၤဝဲလၢ ဟးကၢ်က့ၤလၢသံလီၤဒီး အိၣ်ဒံးဂၤလံတဂၤ အနီၢ်ဒိၣ်ဒံးဂၤလံတဂၤ, တၢ်ဂၤနပျုၤနဝဲ, အီနပျုၤ, ခီပညီနၤပှၤဒိၣ်ကတၢၢ်န့ၣ်, ဒီးယမ့ၢ်ကွၢ်ဟီလီၤဂာ်လၢနညါစၢ်ကတၢၢ်ဟီ, တၢ်တၢ်ကဝၢ်ဒီး ဖုကဝၢ်ကၠိမဲလီၤ ဖုမဲလီၤ ဖုမဲလီၤကၠိ ဖုမဲလီၤကၠိ, အယၤဖိလံၤလၢနံၤဘၣ်ခီမဟဲတုၤလဲၣ်, လၢပှၤလၢပျီပိာ်မုၣ်ရီတပၤဘၣ်, ပှၤလၢပျီ ဒီးဝဲကံၤထီၣ်ခဲန့ၣ် ထၢၣ်ထးထၢၣ်ထးန့ၣ်, ခိးဝဲခံစီ, ဒီးတၢ်န့ၣ် အဝဲနာ်က့တဲမ့ၢ်အီၤတဲသးသးမုာ်တအိၣ်လၢၤအဂီၢ်ဘၣ်, အကစၢ်တဲသးသးလဲၤခိၣ်လီၤဂီၢ်ဖုလံနဂၤဒီး မ့ၢ်အီၤတဲမုာ်တအိၣ်လၢၤဘၣ်, နခီဒီးတၢ်သးတဲအီၤနခီဒီး အကစၢ်နူာ်ကိၢ်နၤဂီၢ်လၢာ်, ခါမ့ၢ်မးနာ်က့တၢ်သးတဲလီၤနခီဒီးတၢ်, အကစၢ်ဆိက့န့ၣ်ဆိလၢန့ၣ် တၢ်သးတဲလီၤက့ၤ အသရိာ်သရိာ် အလၤကပီၤဒီးမ့ၢ်တဲခီန့ၣ်, လၢထံကျိကီး ဒီးပှၤသးပှၢ်တဲကီးလၢထါ, သံကၢ်တဘိသံးလီၤဟူကီးဒီး တခါတကၢ်ဒ်ကီးဒီး ဟးသးတဲက့ၤတၢ်မံၤမံၤ, သုနၢ်ပူၤတၢ်တၢ်မံၤယၤ ယနၢ်ဟူနၤ ယသးပှ့ၤကီးဒီး နတဲသ့ဘၣ်, တၢ်လၢပှၤကညီကန့ၣ်, တၢ်ဆိၣ်ဂ့ၤဆိၣ်ဝါဟဲန့ၣ် နမၤတသ့ဘၣ်. တၢ်တဲမကၠူမကၢ်တၢ် ပှၤဟဲတဲအီၤတၢ်ခီၣ်ထံးယၤ, ယၤဒီးယတကးယကိာ်ယဘၣ် မ့ၢ်အဒဲးတဲဝဲန့ၣ် အဒဲးအခိၣ်ဒ်မ့ၢ်အိၣ်ခဲယပိာ်ခွါခံ အဝဲတဲပဟဲက့ၤဃီၤဘျီ, အဝဲက့ၤဃီၤဒီး တဲဝဲ 7 နၣ်ရံၣ်ဘျဲၣ်မုၢ်ဂီၤန့ၣ်, အအံၤနၣ်တနီၤနီတဂၤဒီး, အနံၤကီနၣ်တဂၤဒီး တၢ်အိၣ်လၢအမုၢ်ဂီၤထံးမးလိာ်က့ၤသံး, မ့ၢ်တဲလီၤတၢ်မုၢ်အီယသးလီၤ, ယမုၢ်တဘၣ်အီတၢ်နီတမံၤအမၤတဲန့ၣ်လီၤ. အလီၤလီၤတံၢ်လီၤတံၢ်လီၤတံၢ်, နတဲသရၣ်ပှ့ၤဘျဲၣ်ဝဲအိၣ်လီၤ မ့ၢ်လၢအူလၢ အစဲကံနၤ, တဝၢ် 13 သီဘၣ်မၤဒ်န့ၣ်, လီၢ်ခံဃီဒီး တၢ်အိၣ်ဒ်ဘျုးခီ, တၢ်မ့ၢ်စဲကံန့ၣ်က့ၤဆိအဃိ, တၢ် ယကနၣ်ပှၤတဲတၢ် မ့ၢ်ပှၤတူၢ်ဘၣ်ဒီး ယကနၣ်လီၤနံၤကတၢၢ်လီၤ ပြူပာ်လီၤ, ပြူပာ်တဲဝဲလံာ်စီဆှံန့ၣ်, သးတူၢ်ဘၣ်လီၤတစူၤလီၤ, နအံၤသးကနၣ်ဒၣ်တၢ်မ့ၢ်, တဲဝဲမုာ်သးမၤကလီန့ၣ်, တဲမုာ်သးမၤကလီ ယတဲဘၣ်မနုၤ, တဲမညီဒီးတၢ်မိၢ်ပၢ် ကနၣ်သၢ တၢ်မ့ၢ်မးဒ် တပှ့ၤဒုးအီၣ်ဝဲ ကိၣ်တပှ့ၤဒုးအီၣ်ဝဲ တၢ်ညၣ်ဒုးအီၣ်ဝဲ တၢ်နထံသးဆၢ မ့ၢ်တုၤလီၤလၢတၢ်သံလီၤဘျီလဲၤပာ်လီၤဂ့ၤ ကိၣ်လဲၤပာ်လီၤဂ့ၤသးဆၢ တၢ်နထံ အတၢ်မ့ၢ်အိၣ်မူအခါဒုးကၤဝဲ ခိးဖီၣ်ယၤယၤ တၢ်မ့ၢ်သံလီၤဒုးကၤဝဲလၢအဂ့ၤ, တၢ်ဟးတၢ်တဲဝဲ သးကနၣ်ကနၣ်အီၤလံာ်စီဆှံတဲမုာ်သးမၤကလီနီၤ, နကနၣ်တၢ်ထူၣ်လူၤဘၣ်နီၤ, အဝဲအမိၢ်မူဒ်လဲၣ်ခါဒုးအီၣ်လီၤ, တုၤလၢတၢ်စံၣ်အီၤလၢကွၢ်ကၠူဝဲဃဲ, တဲဝဲကျိးဧါ. တံနုၤမတၤလဲၣ်, အသ့ၣ်ညါဝဲဒီး, တအိၣ်လၢဒ့ၣ်အမး ပဖုပှၤကးတယုၢ်ကိၢ်လီၤဒၣ်ထူတယုၢ်, တံနုၤမတၤလဲၣ်, အအိၣ်လီၤ, တခါမုၢ်ဃုနံၤဟဲက့ၤချုးကလီၤ, လၢနံၤကလီၤ. မ့ၢ်စံဒိၣ်ဒုးစံးတိၢ်တရီတပါကလီၤ စမူစံပာ်ပီၤပီၤ, ပှၤလူၤအတိၢ် အတရီတပါမံၤပှၤခိၣ် ယမ့ၢ်ထံၣ်ယကပၢလီၤတ့ၢ်ဂ့ၤအမဲာ်တဘ့ၣ်တဘ့ၣ်, ဒီးဟူကီးဒီးဝဲတဲက့ၤဝဲလၢညါရ့မုၢ်ကီၢ်ကနၣ်ဝဲတဲန့ၣ် အတဲဝဲ, အိၣ်ဝဲလၢ, ရီမူအပၢ်မ့ၢ်ညါဝဲခံနံၣ်နီၤ, ရီမူအပၢ်မ့ၢ်ကစဲသးအိၣ်မူလၢ, ရီမူအပၢ်န့ၣ် ဖဲကစဲသးခါန့ၣ် အိၣ် 62 နံၣ်, ခံနံၣ်ခါန့ၣ်, ပမၢလံကလးလီၤဒီး, မူပဝဲဒၣ် 64 နံၣ်, ဘၣ်ရီမူအပၢ်သံန့ၣ် တုၤလၢခဲပှဲၤနံၣ်, အနံၣ်ဒီဆံအိၣ်လံ, ဘၣ်ယၤ 8 နံၣ်မ့ၢ်, 8 နံၣ်မ့တမ့ၢ်နံၣ်ဒီဆံလီၤ, ရီမူအပၢ်သံန့ၣ်, တုၤလၢခဲယဲၢ် ဂၤဘၣ်ယၤ 8 နံၣ်, တၢ်နံၣ်ဃီယပဲဘံယဲၢ် ဘၣ်ယဲယၤ ယဖဲပျဲတၢ်ဖိ အဟံၣ်တၢ်ဂၤန့ၣ်, 6 နံၣ်, အသံခဲန့ၣ် 6 နံၣ်, 6 နံၣ် 7 နံၣ် 8 နံၣ်, အဝဲဝဲဒၣ် 64, 65, 66, 67, ဒီးတနံၣ်ဆံဂီၤတၢ်ပ့ခဲအံၤ, 70, 70 ကျီ, အအံၤပရူပာ်မ့ၢ်ထံၣ်ဒ် အမါဒ်အခါဒ်သုတဖုလဲအခိၣ်သးဃံဘၣ်နီၤ, မ့ၢ်တူၢ်ဘၣ်န့ၣ် သုအံးဆူၣ်အံးန့ၣ်, ဒီးမုၢ်ဂီၤလီၤပတဲလူ, လူညါလၢညါနံၣ် 10 ဘျဲၣ်လံန့ၣ် ယတဲလၢနဝါသုတအိၣ်ဒံးအခါကန့ၣ်, အခီပညီ, ဒီးခါဒၣ်ဒံးကလီနီၤ, အသုဒီပုၢ်ဝဲၢ်ဟဲက့ၤတတုၤပှၤဂၤလီၤ, အန့ၣ်ကဟီဒီးပတဲအဘိလီၤ ပတဲလၢလၢအိၣ်လၢယိၤကီၢ်ဆူကီၢ်, လွံၢ်ဂၤ, အဖိခဲလၢာ်အဃိဂၤ, ဟဲက့ၤမ့ၢ်အိၣ်ကိးအမိၢ်ပှ့ၤသီ, အီတၢ်န့ၣ်တဲဘၣ်အီၤလၢအဖိဆံးလီၤတၢ်နမၤအိၣ်ထီၣ်ဝဲ, တၢ်ဖးထံလဲၣ်, ထံတၢ်ဘၣ်ဂုာ်လိာ်ဖဲလိာ် တၢ်ထံထီၣ်အဆဲကစံးဖးဒိၣ်လၢအဘျုးဖျၢၣ်န့ၣ်, ဆဲးအီၤတဖျၢၣ်လီၤ, ဆဲးအီၤဘၣ်ပစံးသရၣ်တဲဆဲးတနံၤလီၤ.